လၢအဂ့ၤ ဟါလၢအဂ့ၤကိးဂၤဒဲး, တၢ်ဘျုးဒိၣ်မး, ဒီးတနံၤညါ ကစၢ်ဆိၣ်ဂ့ၤပှၤ တဒူၣ်ဒီးတဒူၣ်, တဂၤဒီးတဂၤ, လၢတၢ်လဲၤတၢ်က့ၤတၢ်ဖံးတၢ်မၤ, လူလီၤစ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, မ့ၢ်ဒၣ်ကစၢ်အဘျုးအဖှိၣ်ပစံးဘျုးကစၢ်ယွၤလီၤ. ဒ်န့ၣ်အသိးတနံၤအံၤ ပစံးဘျုးစ့ၢ်ကီးကစၢ်ယွၤပှၤဂီၢ်မုၢ်တဒူၣ်ဘၣ်တဒူၣ် တဂၤဘၣ်တဂၤ, အဲၣ်ဘၣ်တၢ်အိၣ်ဖှိၣ်တၢ်ဖံးတၢ်မၤ, အဲၣ်ဘၣ်ပကစၢ်ခရံာ်, အဲၣ်ဘၣ်ကစၢ်ခရံာ်တၢ်သးခုကစီၣ်တၢ်ဖံးတၢ်မၤ လၢတၢ်သးစဲက့ၤပကစၢ်ခရံာ်ဒ်ဘၣ်ဘျုးအသိး, ဟဲဒီးပာ်ဖှိၣ်သးလၢကစၢ်ခရံာ်အမဲာ်ညါ, မ်ကစၢ်ခရံာ်အဘျုးအဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါထူထူတီတီ, တၢ်မုာ်တၢ်ခုၣ်, တၢ်အီၣ်ကုာ်အီပှဲၤကလီၤဘၣ်လၢ ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲးအလိၤ, ပဆၢဂ့ၤဆၢဝါလိာ်က့ၤသးလီၤ. ပကွၢ်လၢ screen အပူၤနီၤ, တဘျီန့ၣ် တဲပှၤတဂၤဟဲဆူကစၢ်ခရံာ်အအိၣ်, ဒီးအဝဲတဲဝဲကစၢ်ခရံာ်န့ၣ်, သရၣ်လၢအဂ့ၤတဂၤဧၢ, ဒ်သိးယကန့ၢ်ဘၣ်တၢ်မူန့ၣ် ယကဘၣ်မၤဒ်လဲၣ်. ကစၢ်ယ့ၣ်ၡူးခရံာ်တဲဘၣ်အီၤဒ်အံၤ, ဟီၣ်ခိၣ်ချၢဃံန့ၣ် ပှၤလၢအဂ့ၤတအိၣ်နီတဂၤဘၣ်. အိၣ်ဒၣ်ထဲပကစၢ်ခရံာ်တဂၤလီၤ. ဒ်သိးနလီကီတၢ်မူအဃိန့ၣ်ဒီး, နဘၣ်ဒိးန့ၢ်က့ၤဃာ်ဝဲဒၣ် ကစၢ်ယွၤ, ကစၢ်ခရံာ်အကလုၢ်အကထါလီၤ. အဃိဒီးတနံၤညါအံၤ လၢတၢ်မၤလိသကိးကစၢ်ယွၤအကလုၢ်ကထါစီဆှံ ယကပာ်လီၤယဲ လၢသူၣ်ဂ့ၢ်သးကျိၤန့ၣ် မ့ၢ်တၢ်အမူ, မ့ၢ်တၢ်အမူ. တၢ်ကတိၤလၢညါတစဲးန့ၣ်မ့ၢ်ဒ်အံၤလီၤ. ပဝဲနၤယၤကိးဒံကိးနီၢ်ဂၤဒဲး လၢနီၢ်ခိတပၤန့ၣ်, ကစၢ်ခရံာ်အဲၣ်ဒၣ်ပှၤကိးဂၤဒဲးလီၤ. ဒ်သိးပကမူန့ၣ် ပကဒိးန့ၢ်ဘၣ်လၢတၢ်မူလၢသူၣ်လၢသး အဲၣ်ဘၣ်ပှၤ, ပှ့ၤက့ၤပှၤလၢအသွံၣ်စီဆှံ, လုၢ်ထီၣ်သးလၢသ့ၣ်ဖျၢၣ်ထူၣ်စုညါအလိၤ. အဃိန့ၣ်ဒီးတၢ်အိၣ်မူလၢအအိၣ်မူဝံၤပှၤသ့ၣ်တဖၣ်န့ၣ်, ပမ့ၢ်ဒိးန့ၢ်က့ၤဃာ်အီၤဒီး ကစၢ်ခရံာ်အၢၣ်လီၤအီလီၤတၢ်ဒီးပှၤ တီတီလိၤလိၤလီၤ. ဘၣ်ဒိးန့ၢ်အကလုၢ်ကထါဒီးကမူလီၤ. အဃိန့ၣ်ဒီး လၢနီၢ်ခိပကမူန့ၣ်, တၢန့ၣ် ထံမ့ၢ်တအိၣ်န့ၣ် ပမူတသ့ဘၣ်. တချုးပဟဲမုာ်အီၤန့ၣ် ပအီထံပှဲၤ, ခွးပှဲၤကွံာ်လဲၣ် ပတသ့ၣ်ညါဘၣ်. မ့ၢ်ဒၣ်ကစၢ်အဘျုးအဖှိၣ်လၢနီၢ်ခိလီၤ. ဒ်န့ၣ်အသိး နၤဒီးပှၤလၢပဆၢနီၤသကိးခါအံၤန့ၣ်, ကလံၤမ့ၢ်တအိၣ်န့ၣ် ပမူတသ့ဘၣ်နီၤ, ပပှ့ၤဘၣ်ပနၢ်ဟဲထံန့ၣ် တၢ်န့ၣ်မ့ၢ်နံၣ် 20 ဘၣ်ပသ့လီၤ. လၢနီၢ်ခိကစၢ်ခရံာ်အဲၣ်ပှၤ ဟ့ၣ်ပှၤတၢ်မူလၢမ့ၢ်ဝဲကလံၤလီၤ. ဒ်န့ၣ်အသိးပဝဲနၤယၤလၢပဆၢနီၤသကိးလၢတနံၤညါကိးဒံကိးနီၢ်ဂၤဒဲးန့ၣ်, ထံကီၢ်တဘ့ၣ်ဒီးတဘ့ၣ်န့ၣ် အတၢ်အီၣ်တၢ်အီန့ၣ်တဒ်သိးဘၣ်. ပဟဲအိၣ်လၢထံကီၢ်တဘ့ၣ် ပသ့ၣ်ညါပဝဲကိးဂၤဒဲးလီၤ. အဝဲသ့ၣ် အီၣ်ဝဲတၢ်အီၣ်လၢဖုလုၢ်ဖိ ဒီးအမဲန့ၣ်ဝါဂ့ၤမး, ဘၣ်ဆၣ်နမ့ၢ်ဒုးအ့ၣ်အီၤဆီခီၣ်လိာ်ဃံဒီးဆီဃံဒ်အမဲတကလုာ်ဘၣ်, အဝဲတၢ်ကိးဝဲလီၤ. အဃိဒီးအဝဲကအီၣ်ဝဲဒၣ်တၢ်ဖု, အဃိန့ၣ်ကစၢ်ခရံာ်န့ၣ် အဝဲဒိလီၤသးလၢကအိၣ်မူ, ဒိလီၤသးလၢကအိၣ်မူ, လၢကျဲအဃိန့ၣ်ဒီး လွံၢ်ထံၣ်တထံၣ်န့ၣ် ကစၢ်ခရံာ်ဒိလီၤသးလၢတၢ်မနုၤလဲၣ်, တၢ်ကပီၤ. မ့တမ့ၢ်လၢတၢ်ကပီၤန့ၣ် ပဟဲထီၣ်လၢသရိာ်ပူၤတတုၤဘၣ်. မ့တမ့ၢ်လၢတၢ်ကပီၤန့ၣ် နၤဒီးယၤပထံၣ်လိာ်ပမဲာ်တသ့ဘၣ်. အဃိဒီးအဝဲန့ၣ် မ့ၢ်ဒၣ်ကစၢ်ခရံာ်အတၢ်ကတိၤ, မ့ၢ်ဒၣ်ကစၢ်ခရံာ်တၢ်မၢလီၤပှၤ လၢတနံၤညါအံၤန့ၣ်လီၤ. အဃိန့ၣ်ဒီး ယဘၣ်လၢလံာ်တၢ်စံၣ်တဲၤတဲလီၤဒိတဘ့ၣ်, တဲဝဲထံဒိၣ်ကီၢ်လဲၢ်သရၣ်ဒိၣ်ထမါထီသ့ၣ်တဖၣ်န့ၣ်, ဒ်သိးဒီးစံၣ်တဲၤတဲလီၤတၢ်န့ၣ် ကဖုၣ်ဖုၣ်ဖိနီၤ ဒီးပှၤဒိကနၣ်ကမၢၣ်, အဝဲသ့ၣ်ဘၣ်ကွဲးဝဲလံာ်တၢ်စံၣ်တဲၤတဲလီၤန့ၣ်, တနွံန့ၣ်ဘၣ်ကွဲးဝဲဒၣ်မၤဝံၤက့ၤဝဲဒၣ်သၢဘျီ, ဒ်သိးဒီးတၢ်စံၣ်တဲၤတဲလီၤသုတဖှိၣ်မုၣ်ဖှိၣ်ချၢကမိၢ်ကမၣ်တဂ့ၤ အဝဲန့ၣ် ဟ့ၣ်က့ၤဝဲဒၣ် ပမၤကိးဒၣ်ခရံာ်တၢ်အိၣ်ဖှိၣ်ပူၤလၢသရၣ်သမါသ့ၣ်တဖၣ်န့ၣ်, သရၣ်သမါတနီၤနီၤတဲဝဲလၢမုၢ်မဆါတနံၤန့ၣ် ဒိၣ်ကတဲာ်ကတီၤလၢတၢ်စံၣ်တဲၤတဲလီၤဘၣ် လၢ Google ပူၤန့ၣ်ကညီ, အဝဲဟံး create ထီၣ်ဝဲခဲ, create ထီၣ်ဝဲလၢတကွၢ်ကဒါက့ၤဘၣ်, လၢမၤပှၤဒ်လဲၣ်ဒ်လဲၣ်, တုၤလၢဟဲထီၣ်တၢ်အိၣ်ဖှိၣ်ဘျီန့ၣ်, ဖးတခီခီ စံၣ်တဲၤတဲလီၤတခီခီ ဖးတခီစံၣ်တဲၤတခီ, ခိၣ် မုၢ်ခိၣ်ချၢနီၤ. အဃိဒီးတနံၤညါအံၤ တၢ်လၢယတဲသ့ၣ်တဖၣ်န့ၣ် မ့ၢ်ယံာ်တလၢမ့ၢ်ခိၣ်ချၢန့ၣ် ယူၤထီၣ်သုယါအံၤနီၤ, ယကမၤကတၢၢ်ကွံာ်နီၤ, မ့တမ့ၢ်ဘၣ်ဒီးအဒုးခိၣ်ဒိၣ်လၢၤဘၣ်နီၤ. အဃိဒီး ခဲန့ၣ် ပကဟံးန့ၢ်တၢ်မူလၢသးနီၤ, ပကဟံးန့ၢ်တၢ်မူလၢသးနီၤ. တၢ်ဂ့ၢ်မိၢ်ပှၢ်န့ၣ်တၢ်မူနီၤ, တၢ်နီၤဖးတၢန့ၣ်နီၤ ကမ့ၢ်ဝဲဒၣ် ထံနီၤ, ထံ. ဖဲလံာ်ယိၤဟၣ် 4 ဆၢဖိ 13, 14 န့ၣ် တဲဝဲဒ်အံၤ, ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ကယဲၢ်ပှၤလၢအအီထံတဂၤလၢ်လၢ်န့ၣ် တၢ်ကသူကဒီးအသးလၢထံလီၤ. မ့မ့ၢ်ဖဲဒၣ်ပှၤလၢအအီထံလၢယကဟ့ၣ်အီၤတဂၤဂၤန့ၣ် တၢ်တသူလၢၤဘၣ်အသးလၢထံနီတခီၣ်ဘၣ်. မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်ထံခီဖျိလၢအပူၤ, ဒီးကထီၣ်ဘးဝဲဆူတၢ်မူထူယိာ်လီၤ. ကစၢ်ခရံာ်ဒိလီၤအသးလၢသူၣ်ဂ့ၢ်သးကျိၤပၤန့ၣ် အဝဲမ့ၢ်ဝဲထံလီၤ. ပအီထံလၢနီၢ်ခိတပၤန့ၣ် ပသးဝံၣ်ခဲအံၤခဲအံၤလီၤ. ခီပညီန့ၣ် ကစၢ်ယွၤအကလုၢ်ကထါဒိလီၤဝဲလၢသးဝဲန့ၣ် သးမ့ၢ်ထံလီၤ. အဃိဒီးပမ့ၢ်အီထံလၢအမ့ၢ်ကစၢ်ခရံာ်န့ၣ် တၢ်တသူလၢၤပသးနီတဘျီဘၣ်. အခီပညီမ့ၢ်ပဝဲဒၣ် ပဝဲကစၢ်အဖိမုၣ်ဖိခွါလၢအမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် လၢသူၣ်ဂ့ၢ်သးကျိၤတပၤန့ၣ် ပမ့ၢ်ဟံးန့ၢ်ထံလၢအမ့ၢ်ပကစၢ်ခရံာ်, ရ့လိာ်သးဒီးကစၢ်ယွၤ, ခီဖျိလၢတၢ်ဖးကစၢ်ယွၤအကလုၢ်ကထါစီဆှံ, ခီဖျိလၢတၢ်ထုကဖၣ်, ခီဖျိလၢတၢ်စံးဘျုးက့ၤအီၤန့ၣ် အဝဲန့ၣ် ပတယံၤဒီးကစၢ်ယွၤဘၣ်. ထီဘိပကစဲဘူးဒီးကစၢ်ယွၤ, ကယဲၢ်မ့ၢ်တၢ်ကိၢ်တၢ်ဂီၤခဲလၢာ်ခဲဆ့န့ၣ် တဘၣ်ပှၤဘၣ်. အဝဲန့ၣ်ပကပူၤဖျဲးတၢ်ကိၢ်တၢ်ဂီၤခဲလၢာ်ခဲဆ့လီၤ. တၢ်ဂ့ၢ်တၢတမံၤလၢပကစၢ်ခရံာ်မၢလိာ်ပှၤ မ့ၢ်ဝဲထံလီၤ. အဃိန့ၣ်ဒီး ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ကယဲၢ်ပှၤလၢသူသးလၢထံ, လၢယဟ့ၣ်အီၤတဂၤလၢ်လၢ်န့ၣ် တၢ်တသူလၢၤဘၣ်အသးလၢထံဘၣ်. အဝဲန့ၣ်မ့ၢ်ဆၢကဲၤသပှၢ်ကတၢၢ်လီၤ. ဒီးတၢ်နီၤဖးခံန့ၣ် မ့ၢ်ဝဲဒၣ်ကလံၤ, နၤလံၤဖဲနီၤခါအံၤ ဖးယီၤနၤလၢခံ တၢ်န့ၣ်မနုၤထံဘၣ် အါမးဝဲ တၢ်ဘျုးတၢ်ဖှိၣ်လၢသူၣ်ဂ့ၢ်သးကျိၤန့ၣ် ဒ်သိးပကမူန့ၣ် ပကဘၣ်သါန့ၢ်ဝဲကလံၤ လၢမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်န့ၣ်လီၤ. ယိၤဟၣ် 20 အဆၢဖိ 21 ဒီး 22 န့ၣ် တဲဝဲဒ်အံၤ, မၤသးဒ်န့ၣ်ဒီး ယ့ၣ်ၡူးစံးကဒီးဝဲ, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. ဒ်ယပၢ်မၢလီၤယၤအသိးန့ၣ် ယမၢလီၤသုစ့ၢ်ကီးလီၤ. စံးတၢ်န့ၣ်တဖၣ်ဝံၤ ဒီးသးသမူထီၣ်ဝဲဒၣ် ဟုလၢအလိၤန့ၣ် အခီပညီမ့ၢ်ဒၣ်မနုၤလဲၣ်, သးသမူထီၣ်လၢအလိၤန့ၣ် ဒိးန့ၢ်သးစီဆှံတက့ၢ်. ဖဲန့ၣ်ကလံၤန့ၣ် ဒိလီၤဝဲလၢအမ့ၢ်ဝဲဒၣ်သးစီဆှံလီၤ. ပမ့ၢ်ကသါဝဲကလံၤ လၢအမ့ၢ်ဝဲကစၢ်ယ့ၣ်ၡူးခရံာ် အဝဲန့ၣ်မ့ၢ်ဝဲဒၣ်သးစီဆှံ, ဖဲန့ၣ်န့ၣ် တၢ်ပာ်ဒ့ၣ်ပာ်ကမၣ် တၢ်အ့ၣ်လိာ်ဆိးက့လိာ် တၢ်ထီဒုၣ်ထီဒါလၢအသိးဘၣ်. ခီဖျိလၢပပၢနုာ်ဘၣ်ကစၢ်ယွၤသးစီဆှံတဖျၢၣ်လၢပူၤ, ဒီးကစၢ်သးစီဆှံထီဘိလၢပပူၤအဃိန့ၣ် ဟီၣ်ခိၣ်တဖျၢၣ်န့ၣ် တၢ်အ့ၣ်လိာ်ဆိးက့လိာ်အသိးဘၣ်, အိၣ်ထဲတၢ်မုာ်တၢ်ခုၣ်လီၤ. ဒီးအဝဲန့ၣ်ဒီးပကဒိးန့ၢ်ဘၣ်တၢ်မူလီၤ. နီၣ်ဂံၢ်ခံ, တၢ်နီၤဖးသၢန့ၣ် ကိၣ်မူ, ပသ့ၣ်ညါပှဲၤကိၣ်မူ, ဖဲယိၤဟၣ် 6 ဆၢဖိ 51 န့ၣ်, ယဲဒၣ်အံၤ ယမ့ၢ်တၢ်မူအကိၣ်လၢအဟဲလီၤလၢမူခိၣ်လီၤ. ကိၣ်ဝဲအံၤတမ့ၢ်လၢဟီၣ်ခိၣ်ချၢဃံဘၣ်, မ့ၢ်ဝဲဒၣ်ပကစၢ်ခရံာ် လၢအဟဲလီၤလၢမူခိၣ်လီၤ. ပှၤမ့ၢ်အီကိၣ်အံၤဒီး ကမူဝဲလီၤထူလီၤယိာ်လီၤ. ဒီးကိၣ်လၢယဟ့ၣ်န့ၣ် မ့ၢ်ယညၣ် လၢယဟ့ၣ်လၢဟီၣ်ခိၣ်တၢ်မူအဂီၢ်လီၤ. သးအိၣ်ဒၣ်လၢလၢ်တဂ့ၤ, သးအိၣ်ဒၣ်လၢထးတဂ့ၤ. ပမ့ၢ်သးအိၣ်ဒၣ်လၢလၢ်န့ၣ် မ့ၢ်ဒၣ်ဟီၣ်ခိၣ်ဒီး မုၢ်တနံၤ ပကစၢ်ယ့ၣ်ၡူးခရံာ်မ့ၢ်ဟဲက့ၤခံဘျီတဘျီန့ၣ် ခီဖျိလၢနဲနဲသးအိၣ်ဒၣ်လၢလၢ်အဃိန့ၣ် အိၣ်လၢယတုၤစ့ၣ်ပၤ ပှၤလၢအသးအိၣ်ဒၣ်လၢမူခိၣ် စဲဘူးဒီးကစၢ်ယွၤ, အီၣ်ကစၢ်ယွၤအသွံၣ်ထံသ့ၣ်ညါ လၢအလီၤကလဲဝဲလၢသ့ၣ်ဖျၢၣ်ထူၣ်စုညါအံၤန့ၣ် တၢ်အီၣ်ဝဲန့ၣ် မ့ၢ်ဒ်သိးဒီး တၢ်ဒဲးဘျၢဒဲးဘးလၢအိၣ်သ့ၣ်တဖၣ်န့ၣ် ပကဂုာ်ခဲလၢာ်ခဲဆ့လံ, ပတဟံးန့ၢ်လၢၤဘၣ်. အဝဲန့ၣ်ဒီး ပကဒိးန့ၢ်ဘၣ်တၢ်မူ လၢအမ့ၢ်ဝဲ ပရ့လိာ်သးဒီးကစၢ်ယွၤ, ပအီၣ်ကစၢ်ခရံာ်အသွံၣ်ထံဖံးညၣ် လၢအလုၢ်ထီၣ်ဝဲလၢသ့ၣ်ခၢၣ်ထူၣ်စုညါအလိၤန့ၣ်, ပမ့ၢ်အီၣ်ဝဲကစၢ်ခရံာ်အဖံးညၣ်န့ၣ် မ့ၢ်တၢ်လၢဖံးညၣ်န့ၣ် ပကတဲလၢအိၣ်ဒီးပှၤတသ့ဘၣ်, မ့ၢ်ဝဲကလုၢ်ကထါလီၤ. အဃိန့ၣ်ဒီး တသ့ဖဲသ့ယဃ့ဘါထုကဖၣ်, တနံၤန့ၣ် ယကဖးဝဲလံာ်စီဆှံန့ၣ်သၢဘျီ, တနံၤန့ၣ် ယကဘါထုကဖၣ်သၢဘျီ, တုၤမ့ၢ်ယဖးလံာ်စီဆှံလီၤ ယမံတန့ၢ်လၢၤဘၣ်. ယဆိကမိၣ်က့ၤ ပဝဲပှၤခရံာ်ဖိလီၤ. တနီၤနီၤဒ်ပအဲၣ်ကစၢ်ခရံာ်တၢ်အိၣ်ဖှိၣ် လၢပလီၢ်ပကျဲဒၣ်ဝဲဖဲဆူသရိာ်ပူၤ, တၢ်လၢပမၤသ့န့ၣ် မ့ၢ်ဝဲဒၣ်ပမၤကဆှီသရိာ်သ့ၣ်တဖၣ်, ဒီးပမၤ ခီပညီပှၤဃ့မၤဃံမၤလၤဝဲသရိာ်သ့ၣ်တဖၣ်အံၤ, တနီၤနီၤဒီးပဟဲဒီးသူၣ်ဝံၣ်သးဆၢသကိး, တနီၤနီၤဒီးပဟဲဘူၣ်သကိးဘါသကိးကစၢ်ယွၤခီလီၤ လၢကစၢ်ယွၤအခီၣ်ထံးမဲာ်ညါ, အဝဲန့ၣ်မ့ၢ်ဝဲဒၣ် ပှၤခရံာ်ဖိမူဒါ လၢပအီၣ်ဝဲဒၣ်ကစၢ်ခရံာ် အညၣ်လၢဒိလီၤဝဲလၢပအိၣ်န့ၣ်လီၤ. ပမ့ၢ်မၤဒ်အံၤဒီး ခရံာ်တၢ်အိၣ်ဖှိၣ်တဖၣ်န့ၣ် ကမ့ၢ်တၢ်အိၣ်ဖှိၣ်လၢကစၢ်ယွၤကွၢ်လီၤဝဲကိးမုၢ်နံၤမုၢ်နၤ ခသူၣ်ခုသးခု, ဒီးကယဲၢ်မ့ၢ်တၢ်မုၢ်လၢ်သးလီသ့ၣ်တဖၣ်န့ၣ် ကမၤစၢၤပှၤလီၤ. ပမ့ၢ်အီၣ်ကစၢ်ခရံာ်အဖံးညၣ်လၢအမ့ၢ်ပအိၣ်ဝဲအံၤန့ၣ်ဒီး ပန့ၢ်ဘၣ်တၢ်မူတသ့ဘၣ်. လၢလွံၢ်ခါတခါန့ၣ် တၢ်နီၤဖးလွံၢ်န့ၣ်တဲဝဲဒ်အံၤ, တၢ်ကပီၤ, တၢ်ကပီၤန့ၣ်မ့ၢ်ဝဲဒၣ် လၢပကထံၣ်တၢ် လဲၤတၢ်က့ၤတၢ်ဖံးတၢ်မၤတၢ် ကရ့လိာ်သးဒီးကစၢ်ယွၤကသ့အဂီၢ်န့ၣ် ကစၢ်ခရံာ်ကတဲာ်ကတီၤန့ၢ်ပှၤလၢလၢပှဲၤပှဲၤခဲလၢာ်ခဲဆ့လီၤ. ဖဲမၢ်ကူး 10:46 န့ၣ် တဲဝဲဒ်အံၤ, ဒီးဟဲဃီၤဝဲဆူယံၤရံၤဃိလီၤ. ဒီးဖဲအဟးထီၣ်ကွံာ်လၢအပျဲၢ်အဘီၣ်ဒီး ပှၤဂီၢ်မုၢ်ဖးဒိၣ်လၢယံၤရံၤဃိ, စီၤတံၤမဲအဖိခွါ စီၤဘၤတံၤမဲအမဲာ်ဖျိၣ်တဂၤ ဆ့ၣ်နီၤဃ့တၢ်လၢကျဲစၢၤလီၤ. အဃိန့ၣ်ဒီးအပျဲၢ်အဘီၣ်တဲအီၤဒ်အံၤ, ပှၤတဂၤန့ၣ် ကိးပသူထီၣ်ကိးနံၤဒဲး မ့ၢ်တထံၣ်ဘၣ်နီၤ, လၢကျဲစၢၤန့ၣ် ပှၤမ့ၢ်သးလ့လိာ်ဒီးကိးပသူဝဲလီၤ. အပျဲၢ်အဘီၣ်ဒူပှၤစီၤဘၤတံၤမဲလိၤ မၤတံာ်တာ်ကစၢ်ခရံာ်တဂ့ၤနီၤ, အတၢ်လဲၤအိၣ်ဒီးကလဲၤထီၣ်ဝဲ ကိးဝဲဒိၣ်န့ၢ်ကဒီးအလီၢ်ဒီးနီၤ, ကိးဝဲဒိၣ်န့ၢ်အလီၢ်လီၤန့ၣ် ဖဲန့ၣ်န့ၣ် ကစၢ်ခရံာ်တၢ်ဟဲဃီၤ မုၢ်မဆါတနံၤအံၤ ပှၤမဲာ်ဖျိၣ်အါမး, နၤယၤဒီးပဖးလံာ်စီဆှံဒီး တလီၤဆီဒီးပှၤမဲာ်ဖျိၣ် ပတထံၣ်တၢ်ဘၣ်. လၢကျဲအဃိန့ၣ်ဒီး ဟဲဃီၤဝဲ, ကစၢ်ခရံာ်တဲ နလိၣ်ဘၣ်နၤလၢယအဲၣ်ဒိးထံၣ်လိာ်က့ၤနၤ. တဘျီဃီဒီးအဝဲကိးထီၣ်ဝဲကစၢ်ယ့ၣ်ၡူးခရံာ်ခံလီၤ. အဝဲန့ၣ်ပမ့ၢ်ကွၢ်ဒၣ်ဝဲပှၤစူၤရံဖိသ့ၣ်တဖၣ် ကဝီၤဃီၤဝဲပှၤအံၣ်စရ့လးဖိ ကထၢတဖၣ်အထၢလီၤ. အဃိန့ၣ်ဒီးဝံယၡါယၤတဲအီၤဒ်အံၤ ပျံၤတၢ်တဂ့ၤ. အဝဲန့ၣ်ပမ့ၢ်ကွၢ်ဖဲ ခံစီၤပၤအဆၢဒိၣ် 6 အဆၢဖိ 16, 17 တဲဝဲဒ်အံၤ, ဒီးစံးဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ပှၤအိၣ်ဒီးပှၤအံၤ အါန့ၢ်ပှၤအိၣ်ဒီးအီၤတသ့လီၤ. ဒီးစီၤအလံၤၡါဘါထုကဖၣ်တၢ်ဒီးစံးဝဲဒၣ်, ယွၤဧၢ, အိးထီၣ်အမဲာ်ဒ်သိးအကထံၣ်တၢ်တက့ၢ်. ဒီးယွၤအိးထီၣ်ပှၤဖိသၣ်ခွါတဂၤအမဲာ်န့ၣ်ဒီး ထံၣ်တၢ်ဒီးကွၢ်ကွၢ်, ပှၤဂီၢ်မုၢ်လၢပှဲၤ ဒီးကသ့ၣ်လ့ၣ်မ့ၣ်အူနၤခဲလၢာ်ခဲဆ့န့ၣ် အိၣ်ဝဲလၢပှဲၤလီၤ. ခီဖျိလၢမတၤဒ်အဃိလဲၣ်, ဝံယၡါယၤတဲအီၤ, ကယဲၢ်မ့ၢ်တၢ်ဂ့ၤတၢ်ဝါလၢအိၣ်ဒီးသုန့ၣ် ပာ်တ့ၢ်ဂ့ၤခဲလၢာ်ခဲဆ့, ဟဲကၠီဒီးသုမဲာ်နီၤ, ခီဖျိလၢသုအိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်သူၣ်ဝံၣ်သးဝံၣ် သုက့ၤလၢယၤအဃိန့ၣ် သုတထံၣ်တၢ်ဘၣ်. ခဲန့ၣ်ကၠီဒီးသုမဲာ်နီၤ. ဖဲန့ၣ် ပှၤအံၣ်စရ့လးဖိတဖၣ်ဝဲကၠီဒီးမဲာ်ကွၢ်, ပထံၣ်သုးမုၢ်သံၣ်ဘိဒီးအါရၤဒီး ဖဲယွၤသုးမုၢ်သံၣ်ဘိဒီးလ့ၣ်ကဟၣ်ရၢန့ၣ် အါန့ၢ်ဒံးပှၤစူၤရံဖိသုးမုၢ်သံၣ်ဘိသ့ၣ်တဖၣ်လီၤ. ဖဲန့ၣ်ဒီး ပကတဲသ့မး ပဝဲနၤယၤမုၢ်နံၤတနံၤညါအံၤ ခီဖျိန့ၣ် ကစၢ်ယွၤဟ့ၣ်ပှၤတၢ်ကပီၤ, ခီဖျိလၢပကဖးလံာ်စီဆှံဒီး ပကဘၣ်မူဒ်လဲၣ်ဒ်လဲၣ် ပတသ့ၣ်ညါဘၣ်အဃိန့ၣ်ဒီး ဖျါလၢပကသန့ၤသးလၢကစၢ်အဖီလာ်တၢ်ကူၣ်ဒီးထံၣ်တၢ်ကပီၤဘၣ်. အဃိန့ၣ်ဒီး ဒ်ပမ့ၢ်ပှၤခရံာ်ဖိအသိးန့ၣ် ပကဘၣ်ရ့လိာ်သးဒီးကစၢ်ယွၤ, ပကဘၣ်စဲဘူးဒီးကစၢ်ယွၤ, ခီဖျိလၢတၢ်ဖးကစၢ်ယွၤအကလုၢ်ကထါစီဆှံ လၢတၢ်အဲၣ်က့ၤကွံက့ၤအီၤ, ဒီးတၢ်တိၢ်န့ၢ်ဝဲဒၣ်ကစၢ်ယွၤအကလုၢ်ကထါစီဆှံ ဒီးမူဝဲ, ဒီးမူဒီးစံးထီၣ်ပတြၢၤမၤလၤကပီၤကစၢ်ယွၤန့ၣ် ပကဒိးန့ၢ်ဘၣ်တၢ်မူလီၤ. တနံၤညါအံၤ ဒ်တၢ်ဂ့ၢ်မိၢ်ပှၢ်တဲပှၤအသိး တၢ်မူလၢသူၣ်လၢသး, ကစၢ်ခရံာ်မ့ၢ်ဝဲထံလီၤ. ထီဘိ ပမ့ၢ်အီထံလၢကစၢ်ခရံာ်ဟ့ၣ်ပှၤန့ၣ် ပတသူလၢပသးဘၣ်. ကစၢ်ခရံာ်မ့ၢ်ဝဲကလံၤလီၤ. ယွၤဟးစီဆှံမ့ၢ်အိၣ်လၢပပူၤန့ၣ်, တၢ်အ့ၣ်လိာ်ဆိးက့လိာ် တၢ်ထီဒုၣ်ထီဒါတအိၣ်ဘၣ်, အိၣ်ဒီးတၢ်ပျၢ်ဝဲန့ၢ်ပှၤဂၤတၢ်ဒိးတၢ်မၤခဲလၢာ်ခဲဆ့လီၤ. ပကဟဲရ့လိာ်သးဒီးကစၢ်ယွၤလၢတူၢ်ပူၤဃီပူၤ, ပကဟဲရ့လိာ်သးဒီးကစၢ်ယွၤလၢကရူၢ်ကမိၢ်ပူၤ, အဝဲန့ၣ် ယွၤဟးစီဆှံအိၣ်ဒီးပှၤအဃိလီၤ. လၢခံကတၢၢ်န့ၣ် ဒ်သိးပမဲာ်ထံၣ်တၢ်န့ၣ်, ပမဲာ်န့ၣ်သုတထံၣ်တဂ့ၤ, ပကကိးထီၣ်ကစၢ်ယွၤဒိၣ်ဒိၣ်, ပမ့ၢ်တဲဒ်လဲၣ်နီၣ်ဂံၢ်န့ၣ် ပကိးထီၣ်ကစၢ်ယွၤဒိၣ်ဒိၣ်လီၤ. ကစၢ်ယွၤကထံၣ်တၢ်ကိးထီၣ်သ့ၣ်တဖၣ်ဒီး ကမၤစၢၤပှၤ, အဝဲန့ၣ်ဒီးပကဒိးန့ၢ်ဘၣ်တၢ်မူလၢသူၣ်လၢသးလီၤ. ယွၤဆိၣ်ဂ့ၤသုထါဆိပှဲၤကိးဒံကိးနီၢ်ဒဲးတက့ၢ်. တၢ်ဘျုးလီၤ. အၤမ့ၣ်. အအံၤစံးဘျုးဘၣ်က့ၤ ပတံၤဒီးဖိသရၣ်ဒိၣ်မးန့ၣ်လီၤ. လၢယွၤကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်လၢပတၢ်အိၣ်မူပူၤလီၤ. ဒီးဒ်သိးလၢပကထံၣ်ပကစၢ်ယွၤသ့ၣ်တဖၣ်န့ၣ်, မ့ၢ်ဝဲဒၣ်လံာ်စီဆှံလၢပဖီၣ်ဃာ်အံၤ, ပဘၣ်အိၣ်မူဒီးပဘၣ်ဖးအီၤ, ပမ့ၢ်ဖးအီၤမးဒီးပထံၣ်အီၤလီၤ. ဒီးပမ့ၢ်ပာ်လံာ်စီဆှံလၢပမံခိၣ်ဒီး ပမ့ၢ်တကွၢ်ဘၣ်န့ၣ်, ဒ်သိးလၢပှၤလၢအမဲာ်ဘျီၣ်လၢတထံၣ်တၢ်စ့ၢ်ကီးဘၣ်. အဝဲန့ၣ်ဒ်သိးလၢပကထံၣ်တၢ်ဘၣ်န့ၣ်, ပကထံၣ်ကစၢ်ယ့ၣ်ၡူးခရံာ်မ့ၢ်ဂ့ၤ ကစၢ်ယွၤမ့ၢ်ဂ့ၤလီၤ. ပဘၣ်တူၢ်ဖးလၢကစၢ်ယွၤကလုၢ်ကထါန့ၣ်လီၤ. ဒီးပစံးဘျုးဘၣ်ပတံၤဒီးဖိသရၣ်ဒိၣ်မးန့ၣ်လီၤ. ခဲအံၤ